ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်ပူၤလံနီၤ. ဒီးထံၣ်လိာ်ကဒီးသးတၢ်ကစီၣ်အသီကဒီးတဟါဒီး တနံၤညါအံၤဒီး အဝဲဒၣ်လၢပအိၣ်အံၤဒုးခီလီၤဝဲဒၣ်လၢ လါ December အသီ 30 လံ. ဒီးမ့မ့ၢ်လၢကညီကီၢ်တကပၤဒုးကမ့ၢ်ဝဲဒၣ် လါ December 31 သီ, ကမ့ၢ်ဝဲဒၣ် 2022 အနံၤ အဝဲလၢအလီၢ်ခံကတၢၢ်တနံၤ. ဒီးတၢ်ကစီၣ်တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အီၤဒုးန့ၣ် အဝဲဘၣ်ထွဲဘၣ်ဃးဝဲလၢ ထံလီၢ်ကီၢ်ပူၤတၢ်အိၣ်သး ဒီးပၣ်ဃုာ်ပၣ်ဂီၢ်ဝဲဒၣ်ဒီးထံရူၢ်ကီၢ်သဲးတၢ်ဂ့ၢ်တၢ်ကျိၤ, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အီၤဒုးန့ၣ် ကြၢးဝဲလၢဒီပုၢ်ဒီဝဲၢ်သ့ၣ်တဖၣ်ကဘၣ်နၢ်ပၢၢ်ထွဲမ့ၢ်နီၤ. ဘၣ်မနုၤအဃိလဲၣ်, ကီၢ်တဘ့ၣ်အပူၤတၢ်အိၣ်သးဒ်လဲၣ် ဒီးတၢ်လၢအဘၣ်ကြၢးပလီၢ်ပဒီသးလၢပပှၤကလုာ်အကျါဒ်လဲၣ်. ဘၣ်ဆၣ်သနာ်က့ တၢ်ကစီၣ်လၢယကတဲလီၤခဲခဲအံၤန့ၣ် ယဆိကမိၣ်န့ၣ် ဒီပုၢ်ဒီဝဲၢ်တနီၤနီၤလၢအကွၢ် social media ဒီးအဝဲဃုဖးတၢ်ကစီၣ်လၢမုာ်သ့ၣ်တဖၣ်ဒီး ကသ့ၣ်ညါထွဲဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလံ. ဒီးပှၤခိၣ်ပှၤနၢ်သ့ၣ်တဖၣ်လၢအတီခိၣ်ရိၣ်မဲဒၣ်လၢကီၢ်ပူၤသ့ၣ်တဖၣ်မ့ၢ်ဂ့ၤ ဒုးကသ့ၣ်ညါဝဲတၢ်ဂ့ၢ်သ့ၣ်တဖၣ်အံၤအိၣ်လံမ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤလၢယကအဲၣ်ဒိးတဲပၠးဒီပုၢ်ဒီဝဲၢ်တနံၤညါအံၤနီၤ, တနီၤဒ်န့ၣ် တၢ်ကစီၣ်တၢတခါန့ၣ်မ့ၢ်ဝဲဒၣ် ကီၢ်အမဲရကၤကိတိာ်ခိၣ်ကျၢၢ် လၢမ့ၢ်ဝဲဒၣ်အမဲရကၤကီၢ်ခိၣ်နီၤ Joe Biden ဆဲးလီၤဝဲဒၣ်စုပနီၣ်လၢအဝဲကဟ့ၣ်မၤစၢၤဝဲဒၣ် ဘၣ်ဃးဝဲဒၣ်လၢ တၢ်ဆီၣ်ထွဲမၤစၢၤန့ၣ်နီၤ တဝီညါန့ၣ် တၢ်တဝီညါအံၤမ့ၢ်နီၤ အကမၤစၢၤဝဲဒၣ်န့ၣ် ဘၣ်ဒီးတၢ်ဖျါန့ၣ် ကအိၣ်တဘျုးပတီၢ်ညါမ့ၢ်နီၤ. သနာ်က့တၢတပတီၢ်အံၤန့ၣ် ကဟ့ၣ်ဝဲဒၣ်စ့ဆီၣ်ထွဲတၢ်မၤစၢၤဘၣ်ဃးဝဲဒၣ်လၢ ကလုာ်ဒူၣ်အဖီၣ်စုကဝဲၤမ့ၢ်ဂ့ၤ ကလုာ်ဒူၣ်လၢ အဝဲထီဒါသကိး ထီဒါသုးမီၤစိရိၤ လၢအမၤသကိးတၢ်သ့ၣ်တဖၣ်အဂီၢ် တၢ်သူတၢ်စွဲအဖီခိၣ်မ့ၢ်နီၤ တၢ်လၢကဘၣ်လိၣ်တၢ်သူတၢ်စွဲ တၢ်အီၣ်တၢ်အီမ့ၢ်ဒ်သိးကမျၢၢ်သ့ၣ်တဖၣ်မ့ၢ်ဂ့ၤ အတၢ်စံၣ်ထီၣ်စံၣ်လီၤသ့ၣ်တဖၣ်န့ၣ်နီၤ စ့လီၤလၢဝဲဒၣ်လၢအမဲရကၤ dollar န့ၣ် 136 ကကွဲၢ်မ့ၢ်နီၤ အမဲရကၤ dollar န့ၣ် 136 ကကွဲၢ် တၢ်ဂ့ၢ်တၢ်ကျိၤတခါ ဒီးတၢ်ဂ့ၢ်တၢ်ကျိၤခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ သုးမီၤစိရိၤဘိးဘၣ်ရၤလီၤက့ၤဝဲဒၣ်လၢ အကွဲမုာ်က့ၤ အဝဲကွဲဟးက့ၤက့ၤဝဲဒၣ် ပှၤလၢ အဝဲအလူၤဖီၣ်ဝဲ ပှၤလၢအစံၣ်သ့ၣ်တဖၣ်မ့ၢ်နီၤ ကွဲမုာ်က့ၤဝဲဒၣ်ဒ်သိး CDM ဒ် PDF သ့ၣ်တဖၣ်န့ၣ် မ်ကဟးက့ၤ ပာ်လီၤက့ၤတၢ်စုကဝဲၤအဂီၢ် တၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ဒီပုၢ်ဒီဝဲၢ်သ့ၣ်တဖၣ်သုကသ့ၣ်ညါထွဲလီၤ. တၢ်ကစီၣ်လီၢ်ခံကတၢၢ်တခါန့ၣ် ပထံၣ်ဘၣ်ဝဲဒၣ်လၢ Myanmar Crossfire ကွဲးဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ ဒီး People's Spring ပာ်ဖျါထီၣ်ဝဲဒၣ်စ့ၢ်ကီး ဒီးတၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ ကီးတရံးတၢ်ဒုးလၢအကဲထီၣ်သးလၢကညီကီၢ်တဝီညါအံၤ တၢ်ဒုးဒိၣ်ဒိၣ်မုၢ်မုၢ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီးပကလဲၤစိဝဲဒၣ်ဆူတၢ်ကစီၣ်တၢတခါမ့ၢ် ဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်တၢတခါဒ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ အဝဲတနံၤညါအံၤဒ်န့ၣ် လါ December အသီ 30 2022 နံၣ် အဝဲဒၣ်ပသ့ၣ်ညါဘၣ်ဒၣ်လၢ RFA တၢ်ကစီၣ်ဒီး BBC စ့ၢ်ကီးပာ်ဖျါထီၣ်ဝဲဒၣ် တကးဘၣ်မဲာ်ညါန့ၣ် တၢ်ကစီၣ်ဂုၤအဂၤ ဝဲၤကျိၤဝဲၤဒ့အဂၤသ့ၣ်တဖၣ်လၢ အဝဲမၤတၢ်လၢတၢ်ကစီၣ်လၢဟီၣ်ခိၣ်ဒီဖျၢၣ်လၢအဒိၣ်တဖၣ်မ့ၢ်နီၤ လၢ ဘၣ်တၢ်ပာ်ပနီၣ်သ့ၣ်တဖၣ်လၢမုၢ်နီၢ်နီၢ်သ့ၣ်တဖၣ်န့ၣ် ဘိးဘၣ်ရၤလီၤဝဲစ့ၢ်ကီးနီၤ သ့ၣ်ညါဘၣ်ဝဲဒၣ်လၢ ကီၢ်ပယီၤကွဲးဒၣ်ဒ်မ့ၢ်နီၤ ကီၢ်ပယီၤ democracy federal မ့ၢ်နီၤ democracy federal အဂီၢ် အခီပညီန့ၣ် ကမျၢၢ်တၢ်ဘၣ်သးဒီး အဝဲဒၣ် federal အတၢ်သူၣ်ထီၣ်မ့ၢ်နီၤ တၢ်သူၣ်ထီၣ်အဂီၢ် ဒီးကီၢ်အမဲရကၤ ကိတိာ်ခိၣ်ကျၢၢ် Joe Biden ဒီးအဝဲဆဲးလီၤစုပနီၣ်လၢကဟ့ၣ်ဝဲဒၣ်တၢ်မၤစၢၤစ့ dollar 136 ကကွဲၢ်န့ၣ် ကီၢ်အမဲရကၤကိတိာ်ခိၣ်ကျၢၢ် ဆဲးလီၤဝဲဒၣ်စုပနီၣ်တနံၤညါအံၤ ဖဲလၢမဟါကတနံၤမ့ၢ်နီၤ လါ December 29 သီ အဝဲ 2022 နံၣ်န့ၣ် ဖဲမဟါကတနံၤန့ၣ် ဆဲးလီၤဝဲဒၣ်စုပနီၣ်ဝံၤလံ အဝဲဒီး တိၢ်စ့သ့ၣ်တဖၣ်န့ၣ် ဘၣ်ဃးဝဲဒၣ်ဒီးကီၢ်ပယီၤ အတၢ်ဘၣ်တၢ်ကွၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တဲဝဲဒၣ်သုးမီၤစိရိၤ အတၢ်မၤအၢမၤသီ အတၢ်မၤပျံၤမၤဖုးထံဖိကီၢ်ဖိကမျၢၢ် တၢ်မၤအၢမၤနးတဖၣ်အဂီၢ် ဒီးပှၤလၢအတူၢ်ဘၣ်တၢ်တဖၣ်အဂီၢ်န့ၣ်လီၤ. ခီပညီန့ၣ် စ့လၢတၢ်ဆီၣ်ထွဲမၤစၢၤဝဲန့ၣ် ကမ့ၢ်ဒၣ်တၢ်ဆီၣ်ထွဲမၤစၢၤဝဲဒၣ် တၢ်ကရၢကရိ လၢအဝဲသ့ၣ် ပကတဲလၢတူၢ်တန့ၢ်လၢ အဝဲသုးမီၤစိရိၤတၢ်မၤအၢမၤနးသ့ၣ်တဖၣ်ဒီး ဖီၣ်ထီၣ်စုကဝဲၤမ့ၢ်ဂ့ၤ, ဒီးကရၢကရိတၢ်ကရၢကရိသ့ၣ်တဖၣ်ဒီး အဝဲသ့ၣ်ထီဒါသကိးသုးမီၤစိရိၤတၢ်ကရၢကရိသ့ၣ်တဖၣ်မ့ၢ်နီၤ လၢကန့ၢ်ဘၣ်ဝဲအဂီၢ်နီၤ စးထီၣ်လၢ ခါလၢကဟဲဘၣ်ဃးဝဲဒၣ်လၢ 2023 အဂီၢ်န့ၣ်နီၤ အဝဲ ဖဲန့ၣ် ပသ့ၣ်ညါဘၣ်ဝဲဒၣ်လၢဖဲတၢ်ကဆဲးလီၤစုပနီၣ်အနံၤတနံၤန့ၣ် တဲဝဲဒၣ် အဝဲဒၣ် အဝဲ ပှၤဖဲကီၢ်ခိၣ်ကဆဲးလီၤအစုပနီၣ်တနံၤန့ၣ်မ့ၢ်နီၤ အမဲရကၤကီၢ်ခိၣ်ကဆဲးလီၤအစုပနီၣ်တနံၤန့ၣ်နီၤ အဝဲထံၣ်ဘၣ်ဝဲဒၣ်စ့ၢ်ကီးနီၤ လၢအဝဲဒၣ် ချင်း ဆီကလုာ် လၢအအိၣ်လၢ Maryland တဖၣ်န့ၣ် အလဲၤပာ်ဖျါထီၣ်စ့ၢ်ကီးအသးမ့ၢ်နီၤ အခီပညီန့ၣ် အဝဲသ့ၣ်လဲၤပာ်ဖျါထီၣ်အသ့ၣ်သးဒ်သိးလၢ ပှၤကဆဲးလီၤဝဲတၢ်မၤစၢၤတနံၤန့ၣ်ဒီး အဝဲသ့ၣ်လဲၤဟ့ၣ်ဂံၢ်ဟ့ၣ်ဘါဝဲဒ်န့ၣ် ဒီးလဲၤအဝဲပကတဲလဲၣ် အလဲၤအါပ့ဝဲဒၣ်မ့ၢ်နီၤ ဆီၣ်ထွဲမၤစၢၤဝဲဒၣ် အလဲၤဆီၣ်ထွဲဝဲဒ်သိးလၢ ဆီၣ်သခူထီၣ်ဝဲစ့ၢ်ကီး ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲ ဒီးသ့ၣ်လဲၤပာ်ဖျါသးဖဲ Maryland နီၤ လၢအဝဲသ့ၣ်အိၣ်လၢ Washington DC သ့ၣ်တဖၣ်န့ၣ် လၢ Maryland န့ၣ် ဒီးပသ့ၣ်ညါဘၣ်ဝဲဒၣ်လၢ အဝဲလဲၤလၢ Washington DC နီၤ အဝဲသ့ၣ်အိၣ်လၢ Maryland န့ၣ် ဒီးပသ့ၣ်ညါဘၣ်စ့ၢ်ကီးဝဲဒၣ်လၢ အဝဲဒၣ်ကီၢ်ခိၣ်ဒီး အဝဲ Joe Biden န့ၣ် ဆဲးလီၤဝဲဒၣ်မဟါကနီၤ ဆဲးလီၤဝဲလၢတၢ်ကစဲးသူဝဲဒၣ်စးထီၣ်လၢ 2023 ဒီး 2027 အဘၢၣ်စၢၤ ဒီးတၢ်ကဆီၣ်ထွဲမၤစၢၤဝဲဒၣ်တပတီၢ်ဘၣ်တပတီၢ်န့ၣ်လီၤ. ဒီးလၢအကျါန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢပှၤလၢကတူၢ်လိာ်တၢ်သ့ၣ်တဖၣ်န့ၣ်မ့ၢ် NUG CDM CDM အခိၣ်ဒီး NUG အခိၣ်ဒ်န့ၣ်နီၤ အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်မၤစၢၤဝဲဒၣ်သးခုဝဲဒိၣ်မး ဒီးအဝဲသ့ၣ်ကဘၣ်နီၤလီၤ အဝဲကဘၣ်သူဝဲကျိၤကျဲသ့ၣ်တဖၣ်ဒီဒူၣ်မးနီၤ. အခီပညီန့ၣ် ကီၢ်ဒီတဘ့ၣ်ညါ တၢ်ဖှီၣ်တၢ်နးဒီဒူၣ်ခဲခဲအံၤနီၤ ဒီးတၢ်လီၤပူၤလီၤပှီၢ် မီၤစိရိၤမၤအၢမၤသီန့ၣ် တၢ်လၢအဝဲအိၣ်ဖျါသးလၢ social media ဝံၤတနီၤ ဒီးပှၤလူၤပဲာ်ယွၤ internet အိၣ်ဒီဒူၣ်လၢမံၤခိၣ်သိၣ်လၢ်ကျါအဃိသတးဒီးနီၤ စ့ 136 ကွဲၢ် dollar အံၤန့ၣ်သ့ၣ်န့ၣ်နီၤ တမ့ၢ်လၢအကလၢကလီဘၣ်မးနီၤ အခီပညီန့ၣ် အတလၢတလီဘၣ်မးနီၤ တၢ်ဘၣ်မနုၤကီၢ်ဒီတဘ့ၣ်ညါမ့ၢ်ဧါ. အဃိသတးန့ၣ် အဝဲကီၢ်ဒီတဘ့ၣ်အဃိသတး တမ့ၢ်လၢကလၢကလီဘၣ်အမဲာ်ညါန့ၣ်နီၤ အဝဲသ့ၣ်ကတိၤသကိးဝဲ ဒီးပဲာ်ထံနီၤဖးဝဲဒၣ်လၢ အဝဲကျိၤကျဲသ့ၣ်တဖၣ်စ့ၢ်ကီးလၢခါဆူညါ အဝဲကအိၣ်ဖျါထီၣ်အသးမးနီၤ. အခီပညီန့ၣ် အသ့ၣ်မ့ၢ်ပာ်ဖျါဝဲဒၣ် မ့ၢ်မၤဝဲဒၣ်လၢအဂ့ၢ်အဝီမ့ၢ်မုာ်မ့ၢ်နီၢ်န့ၣ် အဝဲကီၢ်အမဲရကၤန့ၣ် ကစဲးဆီၣ်ထွဲမၤစၢၤကဒါဝဲ ခါဆူညါန့ၣ် ကအိၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤ တၢ်တခါအံၤဘၣ်ထွဲဘၣ်ဃးဝဲဒၣ်လၢ ကျိၣ်စ့လၢကီၢ်အမဲရကၤကမၤစၢၤ ဒီး ကျိၣ်စ့တၢ်ဂ့ၢ်တခါအံၤဒ်န့ၣ် ပကွၢ်လၢကီၢ်အမဲရကၤကမၤစၢၤဝဲဒၣ်အီၤဒ်န့ၣ် ဒီးဒီပုၢ်ဝဲၢ်တနီၤနီၤဒီး ကနၢ်ဟူဝဲ democracy federal မးနီၤ federal ဒီးတနီၤနီၤတစဲး federal ဘၣ် တနီၤနီၤတစဲးဝဲဒၣ် independent တစဲး independent ဘၣ် တနီၤနီၤန့ၣ်စဲး federal တၢ်လၢဒိးသန့ၤအသးအခီပညီန့ၣ် ဒီပုၢ်ဒီဝဲၢ် တၢ်လၢအဆိကတၢၢ်န့ၣ် ခဲအံၤမ့ၢ်လၢ ပမ့ၢ်ကွၢ်ပကညီဖိန့ၣ် ပလိၣ်ဘၣ်ဒီးပလိၣ်ဘၣ်လၢ independent နီၢ်ကစၢ်တၢ်ပၢလီၤသး သပှၢ်ကတၢၢ်တမ့ၢ်လံ. သနာ်က့ပတၢ်ဃူတၢ်ဖိးန့ၣ် စှၤ တၢ်ဃူတၢ်ဖိးန့ၣ် အသကဲးပဝးတဂ့ၤဘၣ်. ပတၢ်ဃူတၢ်ဖိးန့ၣ် သကဲးပဝးလီၤရၢၢ် ပတဃူတဖိးဘၣ် ပအိၣ်တဒူၣ်တထၢအါ ဒီး ခဲအံၤန့ၣ် ပမ့ၢ်က့ၤကွၢ်ဒီး ကလုာ်ဒူၣ်သ့ၣ်တဖၣ်လၢဟဲအိၣ်ဒီး ဟဲသန့ၤသးဒီး အဝဲသ့ၣ်န့ၣ်ဟဲန့ၣ် ကတၢၢ်ဘၣ်ဟဲသန့ၤကဒီးသးလၢကညီဖိလီၤ. ဟဲသန့ၤသးဒီးကညီဖိ ခီဖျိလၢပကညီဖိအံၤန့ၣ် မ့ၢ်ပှၤလၢ လိၣ်ဘၣ်ဝဲဒၣ်တၢ်ကနီၣ်စၢ်တၢ်ပၢသးအဆိကတၢၢ်လၢကလုာ်ဒူၣ်ခဲလၢာ်အကျါ ကီၢ်ဒီတဘ့ၣ်လၢအပူၤကွံာ်န့ၣ် ပှၤနီၣ်ဂံၢ်အါလီၤကတၢၢ်ခံဒူၣ်တဒူၣ်န့ၣ် မ့ၢ်လၢကညီဖိလီၤ. လၢအပူၤကွံာ်န့ၣ် ဒီးသနာ်က့န့ၣ် ခီဖျိလၢကညီဖိ အတၢ်ပၢၢ်ဆၢစးထီၣ်ဒီး ကလုာ်ဒူၣ်ဖိသ့ၣ်တဖၣ်န့ၣ် ပိာ်ထွဲထီၣ်ဝဲကညီဖိအခံ အဃိသတးဒီး ကလုာ်ဒူၣ်သ့ၣ်တဖၣ် တုၤမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ်လၢအနးန့ၣ် တုၤဒၣ်လဲာ်လၢ ဘၣ်ဟဲသန့ၤသးဒီး ပကညီလီၤ. အဃိသတးဒီးပကညီဒ်န့ၣ် ကြၢးလၢပဘၣ်ပာ်ပျးဒိပျးတဲာ်လၢအဂ့ၤ တဲာ်ဒိဂ့ၤတဲာ်ဘၣ်လၢအဂ့ၤ သနာ်က့လၢတၢ်ဆၢကတီၢ်ခဲခဲအံၤန့ၣ် ပမ့ၢ်က့ၤကွၢ်လၢ အဝဲဒၣ် တၢ်ကရၢကရိလၢအထီဒါက့ၤသုးမီၤစိရိၤသ့ၣ်တဖၣ်လၢကီၢ်ပူၤအံၤန့ၣ် အဝဲသ့ၣ်န့ၣ် ပကတဲယၤလဲၣ် အဝဲသ့ၣ်န့ၣ် ဖဲတၢ်တနံၣ်ခံနံၣ်အတီၢ်ပူၤလီၤ အဝဲသ့ၣ်ဂုာ်ကျဲးစၢးဝဲန့ၣ် အတၢ်န့ၣ် အစုပနီၣ်ဖျါထီၣ်ထဲအံၤလံ. အဃိန့ၣ် ပဝဲပကညီန့ၣ် တၢ်နံၣ် 70 ဘျဲၣ်အံၤလံ အိၣ်ဒၣ်တဂၤလၢ နၤကိးကၠိ နၤကိးပသူ ယၤကိးပသူလိာ်သးလီၤ. ခီဖျိလၢ ပခိၣ်ပနၢ်န့ၣ် ပမ့ၢ်တဲလၢတၢ်ကတိၤလၢ တၢ်ကတိၤလၢအလၢာ်န့ၣ် တၢ်တီခိၣ်ရိၣ်မဲညးမ့ၢ်နီၤ, တၢ်တီခိၣ်ရိၣ်မဲညး ခီဖျိလၢတၢ်ကဟ့ၣ်ဂံၢ်ဟ့ၣ်ဘါထီၣ်သးစၢ်လၢတၢ်ကဒုးနဲၣ်ဝဲကျဲလၢ အကကပီၤလၢအထီထီန့ၣ် အိၣ်လၢစှၤမ့ၢ်နီၤ. သနာ်က့န့ၣ် မၤဝဲဒ်မၤဝဲလၢအဂ့ၤကတၢၢ်စ့ၢ်ကီးလီၤ. သနာ်က့န့ၣ် တထီၣ်ဂံၢ်ထီၣ်ဘါ တထီၣ်ဘးအမဲာ်ညါဘၣ်န့ၣ် လၢတၢ်လၢတကြၢးတဘၣ်ဘၣ် လၢခီပညီန့ၣ် ကျဲလၢန့ၣ် မ့ၢ်လဲၤဟံးန့ၢ်တၢ်ဟ့ၣ်ကူၣ်သ့ၣ်တဖၣ်လၢသုးမီၤစိရိၤအအိၣ်န့ၣ် တကြၢးလဲၤလၢၤဘၣ် တကြၢးလဲၤဒိကနၣ်ဘၣ်မ့ၢ်နီၤ. တၢ်လၢမီၤစိရိၤအီၤဒ်န့ၣ် အတၢ်ဖျါန့ၣ်အိၣ်မတၤလဲၣ်န့ၣ် အတၢ်ဖျါဘၣ်ဝဲတထံၣ်န့ၣ် အဝဲဒၣ်ပျံၤဝဲဒၣ်လၢကညီဖိန့ၣ် ကဃူကဖိး ဒီးကဟဲဃ့ဒီးထံကီၢ်သဘျ့သီတဘျီန့ၣ် အဝဲပျံၤဝဲ မ့ၢ်ဟဲဝဲဒၣ်တဒူၣ်တဖု တဒူၣ်တဖု တဒူၣ်တဖု ဒ်သိးလဲၤဒ်သိး ပိၢ်စၢ်တဲတၢ်ဒိမ့ၢ်နီၤ ယတဲထီတကဲး ပိၢ်စၢ်ဒိန့ၣ် လဲၤဝဲ KNU တဒူၣ် DKBA တဒူၣ် တဲတၢ်ဒိ PC တဒူၣ် နကလဲၤတဒူၣ်တဒူၣ်မ့ၢ်နီၤ တဲဒိ KTLA တဒူၣ် နလဲၤဝဲတဂၤတဒူၣ်န့ၣ် အဝဲစဲးဝဲဒိၣ်ကတၢၢ်လီၤ ပယီၤန့ၣ်စဲးဝဲ ဘၣ်မနုၤအဃိလဲၣ်စဲးဝဲလဲၣ် ဟဲတဒူၣ်န့ၣ်ကဖျဲးန့ၢ်ဝဲတမံၤ ဒီးကနီၤလၢန့ၢ်ဝဲအံၤ နက့ၤမၤအီၣ်စံဘီယ့ဖဲ နက့ၤမၤမုၢ်ကျိၤဝဲဖဲ နကတီၤထီၣ်နသုးဖဲ နတၢ်လိၣ်မ့ၢ်အိၣ်န့ၣ်မၤစဲးဖဲ အဝဲကတဲလီၤဝဲတဒူၣ်ဒ်န့ၣ် အဃိန့ၣ် အဝဲထိဝဲဒၣ်ကျဲဒ်န့ၣ်အဃိန့ၣ် ကညီဖိန့ၣ် အဲၣ်ဒိးကဲကီၢ်ခိၣ်နးဘၣ်သးကဲကီၢ်ခိၣ်လီၤ. အဃိန့ၣ် တၢ်ဃူတၢ်ဖိးတအိၣ်ဘၣ်. တၢ်ဃူတၢ်ဖိးတအိၣ်ဘၣ်အကျါန့ၣ် အဝဲဘၢၣ်န့ၢ်ပာ်ဝဲဒၣ် အဝဲဃုထၢပာ်ဝဲဒၣ်ခိၣ်နၢ်သ့ၣ်တဖၣ်လၢ တၢ်ဘၢၣ်စၢၤန့ၣ် လၢကအိၣ်ဂၢၢ်ဒီး ကဒုးပြံပြါတၢ်န့ၣ် အဝဲသ့ၣ်န့ၢ်ဘၣ်တၢ်ခွဲးတၢ်ယာ်တၢ်ဝဲန့ၣ် အဝဲန့ၣ်ရှဲလီၤ. ဒီးသုမ့ၢ်အိၣ်ဝဲဃူဃူဖိးဖိးမ့ၢ်နီၤ သုမ့ၢ်စံးဒီးသုမ့ၢ်သုပှၤတကလုာ် အခီပညီတၢ်လၢယအဲၣ်ဒိးတဲဒ်န့ၣ် လီၤဆီဒၣ်တၢ်ပှၤလၢအိၣ်လၢကီၢ်ပူၤသ့ၣ်တဖၣ်န့ၣ် ခိၣ်နၢ်လၢတီခိၣ်ရိၣ်မဲလၢကီၢ်ပူၤ မ့မ့ၢ်လၢကီၢ်ချၢဘၣ်န့ၣ် ပကတဲတၢ်ကတိၤလၢလၢယၤဂ့ၤနၤဂ့ၤ ပှၤလၢကီၢ်ချၢဘၣ်န့ၣ်ဒီး အမျးကယၤန့ၣ် 25, 50 လီၤ. လၢကတီခိၣ်ရိၣ်မဲဒၣ်လၢနီၢ်ကစၢ်ဒ်န့ၣ် အိၣ်လၢအဂၤ 1000 မးကအိၣ်တဂၤလီၤ. အဝဲဟဲမၤထီၣ်န့ၢ်အီၤမတၤဒ်မလဲၣ်န့ၣ်သ့ၣ်န့ၣ် အသ့ၣ်တဆူၣ်ဝဲဘၣ်. လီၤဆီဒၣ်တၢ်န့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါန့ၣ် ပှၤလၢတီခိၣ်ရိၣ်မဲဒၣ်လၢကီၢ်ပူၤသ့ၣ်တဖၣ်လီၤ. ပှၤလၢဂဲၤဆၢထၢၣ်တၢ်ကွၢ်ဆၢၣ်မဲာ်ဒီးဒုၣ်ဒါသ့ၣ်တဖၣ်မ့ၢ်ဂ့ၤ ကွၢ်ဆၢၣ်မဲာ်တၢ်ဒီးအပှၤကလုာ်အတၢ်တူၢ်ဘၣ်လၢထံၣ်ဘၣ်ဝဲလၢမဲာ်တကိးမဲာ်သ့ၣ်တဖၣ်အဂီၢ်န့ၣ် ပှၤသ့ၣ်တဖၣ်န့ၣ် တၢ်ကရၢကရိတဖုဂ့ၤတဖုဂ့ၤ သုမ့ၢ် တဲလိာ်သးသုအဲၣ်ကညီမ့ၢ်နီၤ ကညီတၢ်ကရၢကရိလၢဖီၣ်စုကဝဲၤသ့ၣ်တဖၣ်န့ၣ် ထိၣ်ဃူထိၣ်ဖိးလိာ်သး ဒီးဒုးအိၣ်ထီၣ်က့ၤကမံးတံာ်လၢအဂ့ၤ ဒီးတၢၣ်ပီၣ်သကိးဝဲန့ၣ် ပှၤလၢအကထုးတဒၢးသုကထုးပြံပြါဒူၣ်န့ၣ် အလီၢ်တအိၣ်ဘၣ် အကဘၣ်ဖျိးဝဲလီၤ အအိၣ်ဒၣ် အစှၤဂၤလီၤ အအါဂၤတအိၣ် အတအါဂၤဘၣ်မ့ၢ်နီၤ ခီပညီသးဒီး ပတဲတၢ်ဒိ တစဲးယံၤဘၣ် တစဲးခိၣ်နၢ်ယံၤဘၣ် ဒီးတဘၣ်ထွဲဒီး တဘၣ်ထွဲတၢ်ကရၢကရိဝဲန့ၣ်ယံၤဘၣ် တၢ်ကရၢကရိဝဲတဒူၣ်န့ၣ် တဘၣ်ထွဲတၢ်ကရၢကရိဝဲတဒူၣ်ဘၣ် အဃိန့ၣ် တဒူၣ်ဒီးတဒူၣ်န့ၣ် အိၣ်လၢ အဲၣ်ကၠိပှၤကလုာ်လၢတၢ်ကရၢကရိအဖီခိၣ်လၢအယံၤလီၤဒ်န့ၣ်မ့ၢ်နီၤ ဒီးတဂၤလၢစုကဝဲၤတဂၤဒီးကရူၢ် တဂၤလၢစုကဝဲၤတဂၤကရူၢ်ဒ်န့ၣ် အလဲၤထီၣ်လဲၤထီတန့ၢ်စ့ၢ်ကီးဘၣ် အကလီၤပြါအါထီၣ် အကလီၤပြါအါထီၣ် တဖုတဖုန့ၣ် အဝဲန့ၣ်ကျဲဝဲန့ၣ် အဃိန့ၣ် ကျဲန့ၣ်အိၣ်ညီညီလီၤ တၢ်ဃူတၢ်ဖိးန့ၣ် တၢ်သးလီၤပလိာ်မ့ၢ်အိၣ်န့ၣ် ပာ်ဖှိၣ်ထီၣ်ညီလီၤ မ့ၢ်ဘၣ်သးဃုလၢတၢ်လီၤဖးအါထီၣ်ဒီး အဝဲမ့ၢ်တအိၣ်ဘၣ်ဒီးကလီၤဖး ဒီး ပှၤလၢဟဲသနံၤသးဒီးပှၤသ့ၣ်တဖၣ် သ့ၣ်တဖၣ်န့ၣ်ဒီး အသးသဟီၣ်မ့ၢ်လၢာ်က့ၤပှၤဘၣ်ဖုးန့ၣ် ကကဲထီၣ်ဒီးပဒုၣ်ပဒါလီၤလီၤ အခီပညီန့ၣ် ပှၤလၢခူလၢဝ့ၢ်သ့ၣ်တဖၣ်န့ၣ်မ့ၢ်ဧါ ဟဲထီၣ်သနံၤသး ဟဲထီၣ်သနံၤသးဒီး ကွၢ်ဝဲဒၣ်တၢ်အိၣ်သးဝဲတဒူၣ်တဃူတဖိးဘၣ် အမ့ၢ်ဒၣ်အဝဲသ့ၣ်မ့ၢ်က့ၤဃၣ်ဝဲဒၣ်အခိၣ်န့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ပၢၢ်ဆၢန့ၣ် အကတၢၢ်လၢတသ့နီတဃၣ်လၢၤဘၣ် ယဲန့ၣ်ပိၢ်စၢ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်လၢဘၣ်ဃးဝဲဒၣ်လၢ တၢ်ဂ့ၢ်တၢ်ကျိၤသၢတပတီၢ်မ့ၢ်နီၤ အဝဲန့ၣ်ပကညီဖိတၢ်လိၣ်ဘၣ်ဒီး အါတက့ၢ်ဒီးမ့ၢ်ဒီး independent နီၢ်ကစၢ်တၢ်ပၢလီၤသး ထံကီၢ်ကိးဘ့ၣ်ဒဲးဒီးလိၣ်ဘၣ်တၢ်ဒ်န့ၣ်လီၤ ဘၣ်ဆၣ်သနာ်က့ တၢ်ခဲဆၢကတီၢ်ခဲခဲန့ၣ် မ့ၢ်ဒၣ် အဝဲတၢ်ကွၢ်ဆၢၣ်မဲာ်တၢ်ဒုးတၢ်ယၤအပျီဆၢကတီၢ်န့ၣ် အဝဲကျဲလၢပကဘၣ်လဲၤအီၤဒ်လဲၣ် ပကဘၣ်မၤအီၤဒ်လဲၣ် ပကသန့ၤပသးယၢ်ခီယၢ်ပၤကန့ၢ်အဂီၢ်ဒ်လဲၣ် တၢ်လၢပှၤကညီန့ၣ် တၢ်မ့ၢ်ချံၣ်မ့ၢ်နီၤ နမံဝဲလၢစံာ်ပျီပူၤန့ၣ် နမ့ၢ်ထီၣ်ချၢတကိးချၢန့ၣ် ကလၢာ်မ့ၢ်နီၤ ကွၢ်လီၤသးမဲာ်ကိးကွၢ်နတၢ်အိၣ်သးတဂ့ၤဘၣ် အဃိတၢ်န့ၣ် နတဲဒၣ်လၢအခီပညီမ့ၢ်ဒီပုၢ်ဒီဝဲၢ်မ့ၢ်နီၤ အဝဲန့ၣ်ဒီးသုကနၢ်ပၢၢ်လီၤယဆိကမိၣ်န့ၣ် အဝဲန့ၣ်ဘၣ်ဃးလၢကျိၣ်စ့တၢ်ဂ့ၢ် လၢကီၢ်အမဲရကၤကီၢ်ခိၣ်ကတိၤခိၣ်ကျၢၢ်ဆှၢလီၤဝဲဒၣ် 2022 အကတၢၢ်တလါလါ December 29 သီနံၤ လၢစ့လီၤလၢဝဲ 136 136 ကွဲးဒီးလၢတၢ်ကစီၣ်ထွဲမၤစၢၤဘၣ်ဃးဝဲဒၣ် ကလုာ်ဒူၣ်လၢဖီၣ်စုကဝဲၤမ့ၢ်ဂ့ၤ ဘၣ်ကီဘၣ်ခဲမ့ၢ်ဂ့ၤ ဘၣ်ဃ့ၢ်မှံဟးဖျိးမ့ၢ်ဂ့ၤ တၢ်ကရၢကရိသ့ၣ်တဖၣ် လၢအထီဒါသကိးဝဲသုးမီၤစိရိၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ခံဂၤတခါ ဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်ခံဂၤတခါန့ၣ်န့ၣ် မ့ၢ်ဝဲဒၣ် Myanmar Karen Info တၢ်ကစီၣ်ပာ်ဖျါထီၣ်အံၤဝဲဒၣ်တၢ်ဂ့ၢ်တၢ်ကျိၤ လါ December အသီ 30 2022 အနံၤမ့ၢ်နီၤ လၢကီၢ်မုၢ်နုာ်တကပၤအံၤ အဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ် သုးမီၤစိရိၤနီၤ အဝဲဒၣ်ကွဲမုာ်က့ၤဝဲ ကွဲမုာ်က့ၤပှၤလၢ အကွဲမုာ်က့ၤဝဲဒၣ်ပှၤလၢအလူၤဖီၣ်ဝဲသ့ၣ်တဖၣ် ပှၤလၢအဝဲစးဒးပၠးဒီးပူဝဲသ့ၣ်တဖၣ်န့ၣ် ကွဲမုာ်က့ၤဝဲဒၣ် ဒီးမ်တၢ်ကဟးက့ၤဂ့ၤ ဟးက့ၤအိၣ်အံၤလၢဟံၣ်လၢဃီ ဒီးကဟးက့ၤဖံးအီၣ်မၤအီၣ်ဂ့ၤသဘျ့န့ၣ် တဟံးဝဲဂ့ၢ်ဝီဘၣ်န့ၣ် သုးမီၤစိရိၤထုးထီၣ်ဘိးဘၣ်ရၤလီၤဝဲဒၣ် ဒီးကွဲးလၢသုးမီၤစိရိၤအကွဲးဃုဖျါသန့မ့ၢ်ဂ့ၤဒီး တၢ်ကရၢကရိလၢ အဆီၣ်ထွဲဝဲဒၣ်သုးမီၤစိရိၤသ့ၣ်တဖၣ်လၢအမၤဝဲ social media သ့ၣ်တဖၣ်န့ၣ် ဘိးဘၣ်ရၤလီၤဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် စးထီၣ်သးဒ်အံၤ, စးထီၣ်ဖဲသုးမီၤစိရိၤဟံးဆူၣ်တၢ်စိတၢ်ကမီၤဝံၤအလီၢ်ခံ တဲဝဲဒၣ်နီၤ ပှၤလၢအထီဒါပၢၢ်ဆၢ သုးမီၤစိရိၤတဖၣ် ပှၤပူထီၣ်တၢ်အခိၣ်အဖၣ်နီၤ ကွဲးဝဲ ဖးကူတယၢ်နီၤ ပှၤပူဝဲဒၣ်နီၤ ဒီးသုးမီၤစိရိၤလူၤဖီၣ်မၤသံ ဟံးန့ၢ်ဝဲတၢ်အဂ့ၢ်အဝီဝံၤ တနီၤဘၣ်ဃ့ၢ်ထီၣ်က့ၤလၢဝ့ၢ်ပူၤ ဒီးဘၣ်လဲၤအိၣ်လဲၤဆိးက့ၤလၢမံၤခိၣ်သိၣ်လးအကျါ ဒီးလဲၤပာ်ဖှိၣ်က့ၤသးဒီးသိၣ်မှံၤ ဟီၣ်ကဝီၤတၢ်လီၢ်လၢပူၤဖျဲးသ့ၣ်တဖၣ် လၢအဝဲသ့ၣ်လဲၤအိၣ်လၢလီၢ်ယံၤသ့ၣ်တဖၣ်န့ၣ် ဒီးဟးထီၣ်တလၢက့ၤလၢသဝီသ့ၣ်တဖၣ် ဟးဃ့ၢ်သ့ၣ်တဖၣ်န့ၣ် လၢသုးမီၤစိရိၤပာ်ထီၣ်တၢ်ကမၣ်လၢပှၤသ့ၣ်တဖၣ်မ့ၢ်ပှၤပူထီၣ်တၢ်အခိၣ်အနၢ်သ့ၣ်တဖၣ်မ့ၢ်ဂ့ၤန့ၣ် တဲဝဲဒၣ်ဒ်အံၤ, မ်သုကဟးက့ၤကဒါက့ၤ လၢသုတၢ်လီၢ်တၢ်ကျဲ တၢ်အိၣ်တၢ်ဆိးအလီၢ် သုးမီၤစိရိၤ ဘိးဘၣ်ရၤလီၤဝဲဒၣ်လၢတၢ်ကစီၣ်သန့အပူၤဒီး တၢ်ကစီၣ်အဂၤတနီၤလၢ အတူၢ်လိာ်ဆီၣ်ထွဲဝဲဒၣ်သုးမီၤစိရိၤတၢ်ကရၢကရိတဖၣ်န့ၣ်လီၤ. ဒီးတၢ်ဂ့ၢ်တခါသုမ့ၢ်နုာ်လီၤလၢ Myanmar Current Affairs သုကထံၣ်ဝဲဒၣ်အလံာ်ကွဲမုာ်ဖဲန့ၣ် အိၣ်ဖဲလဲၣ်ခဲလၢာ်လီၤ. သနာ်က့န့ၣ် ယတဲယဖးတကဲလၢၤဘၣ်လံ အကဘျုးဖှိၣ်တအိၣ်ဘၣ်မ့ၢ်နီၤ. ဒီးတၢ်ဂ့ၢ်လၢအဘၣ်ထွဲအီၤဒ်န့ၣ် ဒီပုၢ်ဒီဝဲၢ်တဖၣ်ကသ့ၣ်ညါဝဲဒ်အံၤမ့ၢ်နီၤ. တၢ်ဂ့ၢ်တထံၣ်န့ၣ်အီၤဒ်န့ၣ် ဘၣ်ဃးဝဲလၢ အဝဲဒၣ် Myanmar Current Affairs က့ၤကွဲးဖျါက့ၤဝဲတၢ်ဂ့ၢ်တၢ်ကျိၤ ဒီးသိၣ်တြီၤဝဲဒၣ်လၢ သုးမီၤစိရိၤ ဒီးပှၤလၢ NUG အဝဲတၢ်ကရၢကရိသ့ၣ်တဖၣ်န့ၣ် အဘၢၣ်စၢၤန့ၣ် တၢ်ဂ့ၢ်န့ၣ်ဒ်အံၤ, ပှၤကမျၢၢ်လၢအဘၣ်တူၢ်ဘၣ်ခီၣ်တၢ်တဖၣ်နီၤ ဒီးပှၤဂဲၤထံရူၢ်ကီၢ်သဲးကရူၢ်ခိၣ်နၢ်တဖၣ် ပဲာ်ထံနီၤဖးဒီးစံးကတိၤဝဲဒၣ်ဘၣ်ဃးတၢ်ဂ့ၢ်ဝဲအံၤလီၤ. လီၤဆီဒၣ်တၢ် CDM အခိၣ်အနၢ်တဖၣ် တဲသကိးဝဲဘၣ်ဃးတၢ်ဂ့ၢ်အံၤ တဲဝဲဒၣ် ဆၢကတီၢ်ခဲအံၤဒၣ်လဲာ် သုးမီၤစိရိၤသ့ၣ်တဖၣ်န့ၣ်နီၤ တဲဝဲဒၣ် သုးမီၤစိရိၤသ့ၣ်တဖၣ်န့ၣ် တပတုာ်ဝဲဒၣ်အတၢ်ထီၣ်ဒုးကလုာ်ဒူၣ်သ့ၣ်တဖၣ်ဘၣ်အမဲာ်ညါ လၢခူပူၤဝ့ၢ်ပူၤဒၣ်လဲာ် မၤထီဒါစ့ၢ်ကီးဝဲဂ့ၢ်ဝီခွဲးယာ် အိၣ်ဒံးလၢအဝဲဒၣ်24 နၣ်ရံၣ်အတီၢ်ပူၤ အဆၢကတီၢ်ဒၣ်လဲာ် တကးဘၣ်အမဲာ်ညါ ဒူးဖီၣ်ကမျၢၢ် တီၢ်သံကမျၢၢ် ဒွဲၣ်အူဝဲဟံၣ်ဝဲဃီ ဒီးမၤထီဒါဝဲဒၣ်ပှၤဂ့ၢ်ဝီခွဲးယာ်လၢကျဲဘိဘိကလုာ်လုာ် ဒီးမၤတရီတပါ မၤသံမၤဂီၤ ဖိဒံဖိသၣ်သ့ၣ်တဖၣ် ဒီးလူၤပံာ်ဝဲဒၣ်ဘၣ်ဃးတၢ်ကူၣ်ဘၣ်ကူၣ်သ့ဝဲၤကျိၤလၢကျဲဘိဘိအဖီခိၣ်အဃိ ဘၣ်ဃးတၢ်ဂ့ၢ်အဝဲအံၤန့ၣ် လၢတၢ်ကနာ်အီၣ်ဝဲဒၣ်သုးမီၤစိရိၤညီညီအဂီၢ်န့ၣ် မ့ၢ်ဝဲဒၣ် တမ့ၢ်တၢ်နာ်အီၣ်အလီၢ်ဘၣ်တကးဘၣ်အမဲာ်ညါ သုးမီၤစိရိၤဘိးဘၣ်ရၤလီၤအလံာ်တၢ်ကွဲမုာ် လၢကကွဲဟဲက့ၤ ကကွဲဟဲက့ၤဝဲဒၣ်ပှၤသ့ၣ်တဖၣ်န့ၣ်န့ၣ် တမ့ၢ်တၢ်လၢအအိၣ်ဖျါသးလၢအအိၣ်ဒီးအကံၢ်အစီလၢအလီၤတံၢ်လီၤဆဲးနီတမံၤဘၣ်. သုးမီၤစိရိၤအတၢ်ကွဲကဒါ အဝဲဒၣ် မၢပှၤဟဲက့ၤတဖၣ်အံၤန့ၣ် တဲဝဲတမ့ၢ်တၢ်လၢပနာ်အီၤသ့ဘၣ် တဲဝဲဒၣ်. ဒီးလၢန့ၣ်အမဲာ်ညါစ့ၢ်ကီးဒ်န့ၣ် တၢ်ကစီၣ်လၢအဝဲတၢတခါလၢတၢ်ဂ့ၢ်တၢ်ကျိၤန့ၣ်ဒ်မ့ၢ်နီၤ အဝဲဘၣ်ဃးဝဲဒၣ်လၢ NUG အပှၤသ့ၣ်တဖၣ်န့ၣ် ပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်သ့ၣ်တဖၣ်လၢတတူၢ်လိာ်ဝဲသုးမီၤစိရိၤအတၢ်ကွဲဟဲက့ၤဝဲသ့ၣ်ဘၣ်န့ၣ် တဲဝဲဒၣ်ဒ်မ့ၢ်နီၤ အဝဲဒၣ်လၢသုးမီၤစိရိၤအတၢ်ကွဲဟဲက့ၤကဒါက့ၤကမျၢၢ်တဖၣ်န့ၣ် အဝဲသုးမီၤစိရိၤန့ၣ် နီၤဖးလီၤဝဲကရူၢ်န့ၣ်သၢကရူၢ်တဲဝဲဒၣ်. အကွဲဟဲက့ၤဝဲညီလံန့ၣ် ပဲာ်ထံနီၤဖးဝဲဒၣ်န့ၣ် တကရူၢ်တကရူၢ်န့ၣ် အဝဲန့ၣ် အခီပညီနီၤဖးဝဲဒၣ်တၢ်ကရၢကရိလၢ အတဘၣ်ထွဲဘၣ်ဃးဒီးကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်တၢ်ကရၢကရိ တၢ်ကရၢကရိလၢကဲထီၣ်သးလၢအဝဲသ့ၣ်အဒွဲပူၤသ့ၣ်တဖၣ်လၢထီဒါက့ၤသုးမီၤစိရိၤသ့ၣ်တဖၣ်မ့ၢ်နီၤ. အခီပညီန့ၣ် အဝဲဒၣ် ပှၤတၢတဖုန့ၣ် တဲဝဲဒၣ်မ့ၢ်ဝဲဒၣ် NLD party, NLD party သုကသ့ၣ်ညါလီၤ အဝဲန့ၣ် အောင်ဆန်းစုကြည် အဖွဲ့ ထိၣ်ပှၤမိၢ်အဖွဲ့ NLD party, CRPH, NUG အပှၤတီခိၣ်ရိၣ်မဲတၢ်တဖၣ်ဒီး ပှၤလၢအဃ့ၢ်အိၣ်ကဒုတဲဝဲဒၣ် ဒီးအခ့အပှၤသ့ၣ်တဖၣ်န့ၣ် ဟဲက့ၤကဒါက့ၤသ့လံ တဲဝဲဒၣ်. ဟဲက့ၤကဒါက့ၤသ့လံ ဟဲက့ၤအိၣ်က့ၤလၢသုဟံၣ်သုဃီ, ဟဲက့ၤအိၣ်က့ၤလၢသုတၢ်လီၢ်တၢ်ကျဲ, ဟဲက့ၤဖံးထီၣ်မၤထီၣ်က့ၤတၢ်ဖံးတၢ်မၤလၢသုမၤတ့ၢ်သ့ၣ်တဖၣ်, ဘၣ်ဃးတၢ်ဂ့ၢ်လၢအပူၤကွံာ်လၢပဟံးဃာ်တၢ်ဂ့ၢ်တၢ်ဝီသ့ၣ်တဖၣ်န့ၣ် အဝဲပပျဲပူၤကွံာ်သုခဲလၢာ်လံ တဲဝဲဒၣ်ဒ်န့ၣ် တထံၣ်, ဒီးခံထံၣ်တထံၣ်န့ၣ် တဲကဒီးဝဲဒ်အံၤ, ခံထံၣ်တထံၣ်န့ၣ် မ့ၢ်ဒၣ်ပှၤခံဖုတဖုမ့ၢ်နီၤ, ပှၤခံဖုတဖုန့ၣ်မ့ၢ်ဒၣ် PDF တဲဝဲဒၣ်, PDF သုးဖိခဲလၢာ်သ့ၣ်သုဧၢနီၤ, မ့ၢ်အီၤလၢကွဲးဝဲဒၣ်နီၤ, မ်သုကဟဲက့ၤပာ်လီၤက့ၤတၢ်စုကဝဲၤသ့ၣ်တဖၣ်ခဲလၢာ်တက့ၢ် တဲဝဲဒၣ် ဟဲက့ၤဒီး ဘှၣ်နီၣ်က့ၤဆူကီၢ်ပဒိၣ်အသုးမုၢ်ပူၤ တဲဝဲဒၣ်, ပှၤကီၢ်ပဒိၣ်အသုးမုၢ်နီၤ, နကီၢ်ပဒိၣ်အသုးမုၢ်ခါဒ်လီၤပျံၤဒိၣ်မး, ကီၢ်ပဒိၣ်အသုးမုၢ်အပူၤ ဒီးပကပာ်ပနီၣ်က့ၤသုလၢအမ့ၢ်ဝဲဒၣ် သုးလၢအဘၣ်ဘျီးဘၣ်ဒါလၢတၢ်ကရၢကရိလၢထံကီၢ်သုးအဂီၢ်န့ၣ် ပကွဲမုာ်သုလၢသုကဟဲက့ၤကဒါခဲလၢာ်စ့ၢ်ကီးန့ၣ်လီၤ. အဝဲန့ၣ်ကွဲမုာ်ဝဲ PDF နီၤ, ဒီးခွဲကဒီးဝဲဒၣ်ပှၤသၢဖုတဖုနီၤ, ပှၤသၢဖုတဖုအီၤဒ်န့ၣ် မ့ၢ်ဝဲဒၣ် CDM တဲဝဲဒၣ် CDM အခိၣ်အနၢ်တဖၣ်လၢသုကဟဲက့ၤသ့ ဟဲက့ၤသ့လံအဂီၢ်န့ၣ် ပဘိးဘၣ်ရၤလီၤန့ၢ်သုလံာ်ပရၢသ့ၣ်တဖၣ်ဝံၤလံ, ဒီးမ်သုကဟဲက့ၤဆဲးကျိးဘၣ်ဒီး တဲဝဲဒၣ်တၢ်လီၢ်လၢ သုလဲၤအိၣ်လဲၤဆိးသ့ၣ်တဖၣ်လၢအဘူးဒီးမီၤစိရိၤအပၢၤကီၢ်ရူသ့ၣ်တဖၣ်န့ၣ် သုဆဲးကျိးဖဲန့ၣ် ဒီးမီၤစိရိၤပၢၤကီၢ်သ့ၣ်တဖၣ်န့ၣ် ကတဲာ်ကတီၤဃာ်ဝဲတၢ်လၢပဘိးဘၣ်ရၤလီၤပာ်သ့ၣ်တဖၣ်အံၤအိၣ် တၢ်လီၢ်တၢ်ကျဲသ့ၣ်တဖၣ် တၢ်လၢကဘၣ်လဲၤကဘၣ်က့ၤတၢ်ဘံၣ်တၢ်ဘၢသ့ၣ်တဖၣ်လၢလၢပှဲၤပှဲၤလံနီၤ. အဝဲန့ၣ်ဒ်နက့ၤဒ်ယဆိကမိၣ်ဒီး မၢပၢၤကီၢ်ကတီၤန့ၢ်နၤဒီးတၢ်ကတီၤဘၣ်န့ၢ်နၤတဘျီဃီလၢ အ့စ့ထီၣ်တကၠိၣ်ကၠိၣ်လီၤနီၤ. ဒီးဖဲန့ၣ်ဝံၤအလီၢ်ခံန့ၣ် ဘၣ်ဃးတၢ်ဂ့ၢ်အဝဲအံၤန့ၣ် ဒီပုၢ်ဒီဝဲၢ် CDM အပှၤတီခိၣ်ရိၣ်မဲတၢ်တဖၣ်တတူၢ်လိာ်ဝဲတၢ်ဂ့ၢ်ဝဲနီတစဲးဘၣ်, တတူၢ်လိာ်ဝဲနီတစဲးဘၣ်. ဒီး CRPH NUG သ့ၣ်တဖၣ်စ့ၢ်ကီးတတူၢ်လိာ်ဝဲဘၣ်. ခီပညီန့ၣ် တၢ်လၢ NUG န့ၣ် အဝဲကဲဒၣ် ပဒိၣ်တဖုဃီလၢကီၢ်တဘ့ၣ်အပူၤ လၢအထီဒါအံၤဝဲသုးမီၤစိရိၤပဒိၣ်ဒ်န့ၣ်မ့ၢ်နီၤ. အဝဲသ့ၣ်န့ၣ်တကဲလီၤသးဒီး အဝဲ NLD NUG သ့ၣ်တဖၣ်အံၤဘၣ်. အဃိတၢ်န့ၣ် ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲသ့ၣ်တၢၣ်ပီၣ်ဒီးတတူၢ်လိာ်ဝဲဒၣ်ဘၣ်. တဲဝဲဒၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် အဝဲသ့ၣ်စံးဆၢဝဲဒၣ် Myanmar Karen Info အတၢ်သံကွၢ်အဖီခိၣ်ဒီးကတိၤဝဲဒၣ်ဒ်အံၤမ့ၢ်နီၤ. အဝဲဒ်အံၤ တဲဝဲဒၣ်နီၤ စးထီၣ်လၢသုးမီၤစိရိၤဟံးဆူၣ်တၢ်စိတၢ်ကမီၤ မၤအၢမၤသီ နီၤ ထံဖိကီၢ်ဖိကမျၢၢ် အဝဲလၢတူၢ်တၢ်တန့ၢ်ဘၣ်သ့ၣ်တဖၣ်န့ၣ်အဃိ ပဂုာ်ကျဲးစၢး ဃ့ၢ်ပူၤဖျဲးက့ၤပသးဒီးထီဒါသကိးက့ၤအဝဲသ့ၣ် ဒီးပၢၢ်ဆၢက့ၤအဝဲသ့ၣ်လၢကျဲအဘိဘိကလုာ်လုာ် လၢတၢ်ဖှီၣ်တၢ်ယာ် တၢ်တလၢတပှဲၤဘၣ် ဒီးစုကဝဲၤပီးလီလၢကျဲအဘိဘိကလုာ်လုာ် သးသမူလၢအဖျၢၣ် လၢအကလးလၢလုၢ်ထီၣ်အသးသ့ၣ်တဖၣ်အံၤန့ၣ် တဲဝဲဒၣ် ပကနာ်အီၣ်က့ၤသုးမီၤစိရိၤညီညီအဂီၢ်ဒ်အံၤန့ၣ် လ့ၤတက့ၤပတတူၢ်လိာ်ဝဲဒၣ် သုးမီၤစိရိၤအတၢ်ကွဲမုာ်လၢအယိာ်အဘျၣ်ဒ်အံၤသ့ၣ်တဖၣ်နီတစဲးဘၣ်. ဒီးလၢကီၢ်ဒီတဘ့ၣ်ကလုာ်ဒူၣ်ဖီၣ်စုကဝဲၤတၢ်လီၢ်အါတီၤ အပူၤခီဖျိ သုးမီၤစိရိၤ အတၢ်မၤအၢမၤသီ တၢ်မၤသံမၤဝီအဃိ တၢ်မၤတရီတပါ တၢ်မၤစုၣ်မၤကဲၤမဲာ်အဃိ တနံၤဒီးတနံၤန့ၣ် ကမျၢၢ်အဘၣ်ကီဘၣ်ခဲသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် ဟဲအါထီၣ်ကဒါဝဲရုၢ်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  တကးဘၣ် ဒီးဘၣ်သုးလီၢ်သုးကျဲဆူကလုာ်ဒူၣ်ဖီၣ်စုကဝဲၤတၢ်လီၢ်သ့ၣ်တဖၣ်တတီၤဘၣ်တတီၤ ဘၣ်ဟဲသန့ၤထီၣ်က့ၤအသးလၢကလုာ်ဒူၣ်ဖီၣ်စုကဝဲၤဟီၣ်ကဝီၤ တကးဘၣ်မဲာ်ညါကလုာ်ဒူၣ်ဖိသ့ၣ်တဖၣ် ကလုာ်ဒူၣ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးသုးမီၤစိရိၤအတၢ်မၤအၢမၤသီဒ်ယဖၢမုၢ်မဲာ်ညါအံၤန့ၣ် ခီဖျိလၢသုးမီၤစိရိၤ တၢ်ဖံးတၢ်မၤအဖီခိၣ်အဃိန့ၣ် လ့ၤတက့ၤပတတူၢ်လိာ်သုးမီၤစိရိၤအတၢ်ကွဲမုာ်ဘၣ်. အဝဲန့ၣ်မ့ၢ်ဝဲဒၣ် CRPH, NUG ဒီး CDM သ့ၣ်တဖၣ်န့ၣ် တတူၢ်လိာ်ဝဲဘၣ်. ဒီးတၢ်ကစီၣ် အဝဲတၢ်တခါဒ်န့ၣ် အဝဲနီၢ်နီၢ်ဒ်န့ၣ် တၢ်ဂ့ၢ်ဝဲဒ်န့ၣ် အဝဲပကတဲ တဘၣ်ထွဲဘၣ်ဃးလၢပပှၤကညီ တၢ်ခးလိာ်သးယၢ်ခီယၢ်ခီဘၣ်နီၤ တၢ်ကတိၤ သနာ်က့န့ၣ် ဘၣ်ထွဲဝဲဒၣ်ဒီးတၢ်ဂ့ၢ်တၢ်ကျိၤ တၢ်ဂ့ၢ်လၢဘၣ်ထွဲလၢကီၢ်ဒီတဘ့ၣ်လၢပကညီဖိသ့ၣ်တဖၣ်ဒီးဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါထွဲစ့ၢ်ကီးမ့ၢ်နီၤ, တၢ်အိၣ်သးသ့ၣ်တဖၣ်လၢကီၢ်ပူၤဒ်လဲၣ်, ဒီး ပမ့ၢ်မၤထဲတၢ်ဒုးတၢ်ခးလိာ်သးကိးမုၢ်နံၤ နၤခးယခးတၢ်ခးန့ၣ်ယိလံမ့ၢ်နီၤ, အခီပညီတၢ်ဒုးပတီၢ်ဒီးကလဲၤဝဲလၢတၢ်ဒုးအဂ့ၢ်အကျိၤ သနာ်က့န့ၣ်ထံကီၢ်တၢ်အိၣ်သးမ့ၢ်ဂ့ၤ ဒီးပကဘၣ်သ့ၣ်ညါထွဲမ့ၢ်နီၤ. အဃိန့ၣ် ကလဲၤပၠးဒီပုၢ်ဒီဝဲၢ်လၢဘၣ်ဃးဝဲဒၣ်လၢ တဲပၠးဝဲဒၣ်လၢတၢ်ဂ့ၢ်လၢဘၣ်ဃးဝဲဒၣ်တၢ်ဒုးမ့ၢ်နီၤ. အဃိတၢ်န့ၣ် တၢ်ဒုးန့ၣ် ကဲထီၣ်သးန့ၣ် ကဲထီၣ်သးဒ်အံၤမ့ၢ်နီၤ, အဝဲကီၢ်သူလ့ၤတၢ်ပၢဟီၣ်ကဝီၤနီၤ ကီးတရံးကီၢ်ဆၣ် အဝဲ People's Spring ပာ်ဖျါဝဲတနံၤညါမ့ၢ်နီၤ, တၢ်ဒုးဖးဒိၣ်ကဲထီၣ်ဝဲဒၣ် အဝဲဖဲကီးတရံးကီၢ်ဆၣ်ပူၤ ကီးနွဲသဝီအပူၤန့ၣ် ကမျၢၢ်တဂၤစံးဘၣ်ဝဲန့ၣ်လီၤ. ဒီး တၢ်ဂ့ၢ်ခါန့ၣ်န့ၣ် ကတဲပၠးဒီပုၢ်ဒီဝဲၢ်မ့ၢ်နီၤ, ဒီပုၢ်ဒီဝဲၢ်တနီၤနီၤန့ၣ် အနၢ်ပၢၢ်ဝဲတရှဲဘၣ်, ဘျီခီန့ၣ် ယတဲတၢ်ချ့မ့ၢ်နီၤ, အဝဲကနၣ်ဝဲတထံၣ်ဘၣ်အဃိန့ၣ်, အခီပညီန့ၣ် တဝီ အဝဲတၢ်ဒုးန့ၣ် ကဲထီၣ်ဝဲဒၣ်တဂီၤညါအံၤ 31 သီ December 22 သီ ကလီၤဝါလါမ့ၢ်နီၤ, လၢကညီကီၢ်တကပၤန့ၣ်ဂီၤခီ, အဃိန့ၣ် မ့မ့ၢ်လၢကီၢ်မုၢ်နုာ်တကပၤဒီး ကီၢ်ပှၤအိၣ်လၢကီၢ်အမဲရကၤန့ၣ် ကမ့ၢ်ဝဲဒၣ်လၢဟါလီၤ အဝဲ December အသီ 30 ဟါလီၤခီမ့ၢ်နီၤ. ဒီးအဝဲန့ၣ်ကီၢ်မုၢ်နုာ်တကပၤန့ၣ် အဝဲန့ၣ်လၢကီၢ်မုၢ်နုာ်တၢ်ဆၢကတီၢ် လါ December အသီ 30 2022 အနံၤ ဟါလီၤခီန့ၣ် လၢပကညီကီၢ်တကပၤန့ၣ် မ့ၢ်ဝဲဒၣ်လါ December 31 သီဂီၤခီ 2022 အနံၤ, အဃိတၢ်န့ၣ် အဝဲန့ၣ် ဒီပုၢ်ဒီဝဲၢ်တဖၣ်ကနၢ်ပၢၢ်ရှဲမ့ၢ်နီၤ. အဃိန့ၣ် 31 သီဒီး 31 သီန့ၣ် ပမ့ၢ်ကွၢ်န့ၣ် အိၣ်ဒၣ်မုၢ်နၤဒီးမုၢ်ဆါပျုၤဒီး အခိ, ခီပညီန့ၣ် ပှၤသးပှၢ်တဲဝဲလၢညါ လဲၤလၢပျုၤလဲၤလၢခိ, အဃိန့ၣ် လၢန့ၣ်မ့မ့ၢ်လၢခိလၢနၤလၢနၤလၢနံၤအဃိန့ၣ် မ့ၢ်ဝဲဒၣ်တသီဃီလီၤမ့ၢ်နီၤ. အဃိဒၣ်န့ၣ် အဝဲလၢကီၢ်မုၢ်နုာ်ဒ်မ့ၢ်ဝဲသီ 30 တနံၤညါအံၤ လၢကီၢ်မုၢ်ထီၣ်ဒီး 31 သီမ့ၢ်နီၤ ဂီၤခီအဃိဒၣ်န့ၣ်, ဒီးတဂီၤညါအံၤနီၤ တဲဝဲဒၣ်လၢတၢ်ကွဲးဖိန့ၣ် တဂီၤအံၤ ကညီကီၢ်ပူၤ အဝဲကညီကီၢ်ပူၤ ကီၤလၤဝါအလါထီၣ် 31 သီ December 22 နီၤ, December 2022 နီၤ ဂီၤခီ 7 နၣ်ရံၣ် မံးနံး 40 နီၤ, ဒီးဆိကမိၣ်န့ၣ် မ့မ့ၢ်လၢကီၢ်မုၢ်နုာ်ဒ်ကမ့ၢ်ဝဲဒၣ်ဖဲ ဟါလီၤခီ 7 နၣ်ရံၣ် မံးနံး 40 နီၤ, လၢန့ၣ်ဒီးဂီၤခီ မံးနံး 40 န့ၣ်နီၤ, တၢ်ဒုးစးထီၣ်ဝဲဒီးနီၤ တုၤခဲအံၤဒၣ်လဲာ် တၢ်ဒုးတဝံၤဒံးဘၣ်နီၤ, တၢ်ဒုးတဝံၤဒံးဘၣ်. ယဆိကမိၣ်ဒီပုၢ်ဒီဝဲၢ်လၢအိၣ်လၢ ဘူးတံၢ်ဖဲအိၣ်လၢကီးတရံးတဖၣ်ဒီးကသ့ၣ်ညါထွဲလံနီၤ, ကဆဲးကျၢလိာ်သးဒီးနီၤ တၢ်ပိၢ်ကျိပိၢ်တၢ်ပိၢ်ခဲ တၢ်ဒုးတဂီၤအံၤန့ၣ်နီၤ ကမျၢၢ်တဂၤတဲဝဲဒၣ်ဒ်အံၤနီၤမ့ၢ်နီၤ, ကမျၢၢ်တဂၤတဲဝဲဒၣ်နီၤ အဝဲလၢတၢ်ကွဲးဖီခိၣ်န့ၣ် ဒီပုၢ်ဒီဝဲၢ်န့ၣ် ယဖးဒီးယကနၣ် ဒ်အဝဲတဲဝဲအသိး ယကတဲပၠးဒီပုၢ်ဒီဝဲၢ်မ့ၢ်နီၤ, သုမ့ၢ်တနာ် သုနုာ်လီၤဖးဝဲလၢပယီၤကီၢ်အိၣ်လီၤဖဲ People's Spring အတၢ်ကွဲးန့ၣ်, တၢ်ဒုးတဂီၤအံၤန့ၣ် မ့ၢ်တၢ်ဒုးလၢ တဲဝဲဒၣ်ဘၣ်သဂၢၢ်တၢ်ကွၢ်လိာ်သးမဲာ်လၢမဲာ်သကိးမဲာ် တၢ်ခးလိာ်သးလၢ မဲာ်သကိးမဲာ် လၢတတူၢ်ဃၣ်သးနီတဖုဘၣ်န့ၣ်လီၤ တဲဝဲဒၣ်မ့ၢ်နီၤ. ခီပညီန့ၣ် ကမျၢၢ်တဂၤတဲဝဲခးလိာ်သးဆူၣ်မး တဲဝဲ ကမျၢၢ်တပာ်ဖျါမံၤတဂၤစံးကဒီးဝဲ တဲဝဲဒၣ် ကျိချံပှၤသၣ်သ့ၣ်တဖၣ်န့ၣ် တဲဝဲဒၣ် ယူၤတဲာ်ဝဲဒၣ်သ့ၣ်လၣ်ဝၣ်လၣ်သ့ၣ်ကပၤဝၣ်ကပၤ ဒီးယူၤလၢတၢ်ဖးဖီ တဲဝဲအမဲာ်ခုၣ် တဲဝဲဒၣ်မ့ၢ်နီၤ. ကျိချံတဖၣ်န့ၣ် ယူၤဝဲဒၣ်အမဲာ်ခုၣ် တဲဝဲဒၣ် တုၤတအၢၣ်အသးမးလီၤ. ဒီးကျိဖးဒိၣ်ချံသ့ၣ်တဖၣ်န့ၣ် တဲဝဲဒၣ် တုၤအဘျၢၣ်လိာ်သးဒီး တဲဝဲဒၣ် လီၤတဲာ်ဖှံလီၤတၢ်ဒ်မူခိၣ်စူၤအသိး လီၤဂာ်ဒ်သိးကလံၤမုၢ်လီၤလီသီၣ်လီသဲ တဲဝဲ ခံခီခံကပၤလၢတၢ်ခးလိာ်သး တနံၤန့ၣ် လီၤပျံၤတဒ်သိးလၢအပူၤကွံာ်ဘၣ် တဲဝဲဒၣ်. ဒီးတၢ်ခးလိာ်သးခံခီခံကပၤအံၤန့ၣ် တဲဝဲဒၣ်တကးဘၣ်အမဲာ်ညါ စးထီၣ်မးလၢမဟါကတနံၤ လါ December 29 သီအနံၤန့ၣ် သုးမီၤစိရိၤလၢအဟဲဆီလီၤပာ်ဝဲဒၣ်အကါထးသ့ၣ်တဖၣ်လၢ ကီးတရံးဝ့ၢ်ပူၤန့ၣ် ခးလီၤစ့ၢ်ကီးကျိဖးဒိၣ်ဆူကီးနွဲသဝီပူၤ ဒိၣ်ဒိၣ်မုၢ်မုၢ် ဒီးခးဝဲသ့တနံၤကျၢၤ ဒီးကဘီယူၤစ့ၢ်ကီးဟဲလီၤကွံာ်လီၤဟဲကွံာ်မ့ၣ်ပိၢ် ဒီးခီဖျိလၢတၢ်ဟါလီၤခီဆၢကတီၢ်န့ၣ် သုးမီၤစိရိၤသ့ၣ်တဖၣ် ဆှၢထီၣ်ပာ်အခီၣ်ချ့အသုးခိသုးအဃိသတးဒီး တဂီၤညါအံၤ လၢကညီကီၢ် လါ December 31 သီ 2022 နံၤ ကီၤလၤဝါလါထီၣ်အံၤန့ၣ် တဲဝဲဒၣ် မ့ၢ်ဝဲဒၣ် လါ December အဝဲ 2022 အကတၢၢ်တလါမ့ၢ်နီၤ 31 သီနံၤန့ၣ် တဲဝဲဒၣ်ဂီၤခီအံၤန့ၣ် အဝဲကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ် KNLA သုးပာ်ဖှိၣ်ဒီးကညီဖီၣ်စုကဝဲၤ အဝဲလၢ ထီဒါသကိးဝဲဒၣ်သုးမီၤစိရိၤကရူၢ်သ့ၣ်တဖၣ် ဒီးသိၣ်မှံၤသုးသ့ၣ်တဖၣ်န့ၣ် ဘၣ်သဂၢၢ်ခးလိာ်သးဖဲကီးနွဲသဝီပူၤဒိၣ်ဒိၣ်မုၢ်မုၢ်န့ၣ်လီၤ. ခီဖျိလၢသုးမီၤစိရိၤသ့ၣ်တဖၣ်န့ၣ် ဟဲဟံးဘၣ်ဝဲအခီၣ်တဃာ် ဒီးဟဲဂုာ်ကျဲးစၢးအိၣ်ဆီလီၤသးလၢကီးနွဲသဝီပူၤအဃိန့ၣ်လီၤ. ဒီးမ့မ့ၢ်တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒီး တၢ်တသ့ၣ်ညါလီၤတံၢ်ဝဲဒံးဘၣ်နီၤ တဲဝဲဒၣ်. အခီပညီန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒီး ပှၤတသ့ၣ်ညါထွဲနီတဂၤဒံးဘၣ်မ့ၢ်နီၤ. အဃိန့ၣ် တၢ်ဒုးကတီၢ်ခါဒီး သုကသ့ၣ်ညါထွဲလီၤ အဝဲန့ၣ် ပတတဲလၢအဂ့ၢ်လၢၤဘၣ်. တၢ်ဒုးဒီး အဝဲကဲဝဲဒၣ်တၢ်ဘံၣ်တၢ်ဘၢလၢသုးမုၢ်သံၣ်ဘိကအိၣ်ဝဲဒီး အဃိဒ်လဲၣ်အလဲၤလံဒီးန့ၣ် တၢ်ကစီၣ်မ့ၢ်အိၣ်ဖျါသးလၢခံမးဒီး ပကတဲထွဲန့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ် အဝဲတၢ်ကစီၣ်တနံၤအံၤန့ၣ် အဲၣ်ဒိးတဲပၠးဝဲဒီပုၢ်ဒီဝဲၢ်နီၤ ဘၣ်ဃးလၢ တၢ်ကစီၣ်ဒ်န့ၣ် ဘၣ်ဃးတၢ်လၢ ထံကီၢ်တဘ့ၣ်အတၢ်အိၣ်သးဒ်န့ၣ် အဝဲပကသ့ၣ်ညါအံၤမ့ၢ်နီၤ ခီပညီဒုးယၤမ့ၢ်ဂ့ၤ ပၢပြးမ့ၢ်ဂ့ၤ အဝဲဒၣ် ပှၤဂ့ၢ်ဝီ ထံရူၢ်ကီၢ်သဲး မုၢ်ကျိၤဝဲၤကွာ် အဃိတၢ်န့ၣ် တၢ်ခဲလၢာ်န့ၣ် အဝဲလဲၤသးလၢကီၢ်တဘ့ၣ်အဖီခိၣ်န့ၣ်မ့ၢ်နီၤ ထံကီၢ်တဘ့ၣ်နာ်က့သ့ၣ်ဂ့ၤ တၢ်မုာ်တၢ်ခုၣ်တၢ်ပၢတၢ်ဆှၢအိၣ်လံ, တၢ်ဒိးန့ၢ်ဘၣ်နီၢ်ကစၢ်တၢ်ခွဲးတၢ်သဘျ့အိၣ်လံ, တၢ်ပၢတၢ်ဆှၢမ့ၢ်တဂ့ၤဘၣ်န့ၣ်နီၤ တၢ်ပၢတၢ်ဆှၢ အတၢ်ဂံၢ်တၢ်ဘါမ့ၢ်တလၢတပှဲၤဘၣ်န့ၣ် ထံကီၢ်န့ၣ်လဲၤထီၣ်လဲၤထီတသ့စ့ၢ်ကီးဘၣ်, ဒီးကလုာ်ဒူၣ်ဖိနာ်က့သ့ၣ်တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် တၢ်လဲၤထီၣ်လဲၤထီတန့ၢ်စ့ၢ်ကီးဘၣ်, ဒီးထံကီၢ်တဘ့ၣ်အပူၤနာ်က့သ့ၣ်ဂ့ၤ အဝဲဒၣ် မုၢ်ကျိၤဝဲၤကွာ် စံးဘီယ့မ့ၢ်တဘၣ်ဂီၢ်ဘၣ်စ့ၢ်ကီးန့ၣ် တၢ်လဲၤထီၣ်လဲၤထီတသ့ဘၣ်နီၤ. အဃိသတးဒီးအဝဲ ပဘၣ်ကွၢ် ပဘၣ်ဒုးသ့ၣ်ညါလိာ်သးဒီပုၢ်ဒီဝဲၢ်မ့ၢ်နီၤ. အဃိသတးန့ၣ် ဒ်သိးလၢပကညီဖိစၢၤလၢခံသ့ၣ်တဖၣ်နီၤ တၢ်အိၣ်သးသ့ၣ်တဖၣ်အံၤန့ၣ် လၢအကဲထီၣ်တ့ၢ်သးလၢပထံလီၢ်ကီၢ်ပူၤန့ၣ် တဘျုးစူၤတဘျုးဃၢ်လံမ့ၢ်နီၤ တၢ်ဘံဘူဒံး, ဒီးအဝဲအဲၣ်ဒိးတဲခီပညီန့ၣ် လၢပှၤအိၣ်လၢကီၢ်အမဲရကၤသ့ၣ်တဖၣ်မ့ၢ်နီၤ, ကီၢ်အမဲရကၤအီၤဒ်န့ၣ် ကညီဖိသ့ၣ်တဖၣ်နီၤ ဒ်သိးလၢကီၢ်အမဲရကၤပဒိၣ် ဆဲးလီၤစုပနီၣ်စ့တၢ်မၤစၢၤအံၤန့ၣ်နီၤ အဝဲကမ့ၢ်ဝဲဒၣ်စ့ၢ်ကီးဒီပုၢ်ဒီဝဲၢ်လၢအဖံးတၢ်မၤသ့ၣ်တဖၣ်ဒီးယဆိကမိၣ်န့ၣ် အဝဲသ့ၣ်သုစ့ပာ်ကိးဂၤဒဲးလီၤမ့ၢ်နီၤ. ဘၣ်မနုၤအဃိလဲၣ် တဲဘူးလီၤ သုစ့ပာ်တဘၣ်လၢပှၤလၢဖံးတၢ်မၤန့ၣ် tax မ့ၢ်နီၤ, ခီဖျိပှၤ tax ပှၤသ့ၣ်တဖၣ်န့ၣ် မ့ၢ်ဝဲဒၣ် ပဒိၣ်သ့ၣ်တဖၣ် အဝဲတၢ်လိၣ်တၢ်သူဝဲဒၣ်လၢထံကီၢ်အဂီၢ်မ့ၢ်ဂ့ၤ, ဒီးတၢ်ဆီၣ်ထွဲမၤစၢၤအဝဲဒၣ် ပှၤလၢ ဘၣ်ဖှီၣ်ဘၣ်နးသ့ၣ်တဖၣ်အဂီၢ်မ့ၢ်နီၤ. အဃိတၢ်န့ၣ်အီၤဒ်ဒီး ပသးမံထွဲလီၤမ့ၢ်နီၤ, တၢ်လၢအလဲၤသးလၢမ့ၢ်ဘၣ်ဘျီးဘၣ်ဒါန့ၣ်နီၤ, သနာ်က့န့ၣ်မ့ၢ်တၢ်လၢသးမံထွဲလီၤ. ဒီးပမ့ၢ်ကွၢ်ဝဲဒၣ်လၢကီၢ်အမဲရကၤနာ်က့ခဲခဲအံၤန့ၣ် ဒီပုၢ်ဒီဝဲၢ်တနီၤနီၤ လၢအအိၣ်ဝဲဒၣ်လၢမူခိၣ်ကလံၤသီၣ်ဂီၤတဘၣ်လီၢ်ဖီဒ့ဘၣ်လီၢ်သ့ၣ်တဖၣ်ဒ်သိး New York ခဲခဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဖှီၣ်တၢ်နးဖးဒိၣ်ညါလၢဘၣ်ဃးဝဲလၢမူခိၣ်ကလံၤသီၣ်ဂီၤမ့ၢ်နီၤ. အဝဲတနီၤနီၤလီၤပှၤသံဒီဒူၣ်လံမ့ၢ် နၢ်ဟူဘၣ် ယကွၢ်ဘၣ်ယၤန့ၣ်သံန့ၣ်ဒီဒူၣ်လံ. အဃိသတးဒီးဒီပုၢ်ဒီဝဲၢ်လၢသုအိၣ်လၢကီၢ်ပူၤသ့ၣ်တဖၣ်စ့ၢ်ကီးမ့ၢ်နီၤ, မ်သုကသ့ၣ်နီၣ်စ့ၢ်ကီးသုပှၤကလုာ်ကညီဖိလၢအအိၣ်လၢကီၢ်ချၢသ့ၣ်တဖၣ်စ့ၢ်ကီး လၢအဝဲသ့ၣ်တၢ်ထဲးဂံၢ်ထဲးဘါဖီခိၣ်မ့ၢ်ဂ့ၤ, တနီၤန့ၣ်ခဲခဲအံၤန့ၣ် လၢအအိၣ်လၢ New York ဝ့ၢ်သ့ၣ်တဖၣ်န့ၣ် ယဆိကမိၣ်န့ၣ် လဲၤမ့ၣ်အူသံနီၤ ပှၤတနီၤနီၤသးသမူဟးထီၣ်မ့ၢ်နီၤ, ဒီးအဝဲဟးထီၣ်ဖးအါလံ ဒီးခီဖျိလၢ အဝဲပကတဲယဲၢ်ကဲမ့ၢ်နီၤ ထံလီၤသကးကလံၤမုၢ်သ့ၣ်တဖၣ်ပၢဘၢဝဲဒၣ်မ့ၢ်နီၤ, ထံလီၤသကးလီၤတီၢ်ပၠးလံ, ဒီးထံလီၤသကး ထံလၢအဝဲကိၢ်လိၣ်တဖၣ်န့ၣ် လီၤဘၢဒီးဟံၣ်ဒီးဃီဖဲန့ၣ်နီၤ တၢ်လဲၤတၢ်က့ၤသ့ၣ်တဖၣ်တညီဘၣ်, ဒီးကဲထီၣ်ဝဲဒၣ်ဘၣ်ဃးလၢတၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ်လၢမူခိၣ်ကလံၤသီၣ်ဂီၤန့ၣ်ဆှၢတပၤမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်လၢအိၣ်လၢထံကီၢ်ချၢဒီး မ်သုကသ့ၣ်နီၣ်သုပှၤကလုာ်လၢသုတၢ်စူၢ်တၢ်နာ်အဖီခိၣ် လၢသုတၢ်စူၢ်တၢ်နာ်ကစၢ်လၢသုနာ်န့ၢ်အီၤသ့ၣ်တဖၣ်ဒီး အဝဲသုကသ့ၣ်နီၣ်လၢသုတၢ်ထုကဖၣ်အဖီခိၣ်လၢသုပှၤကလုာ်လၢထံလီၢ်ကီၢ်ပူၤအဂီၢ်, ဒီးသုးမုၢ်သံၣ်ဘိသ့ၣ်တဖၣ်အဂီၢ်, ဒီးသုပပှၤကလုာ်လၢအအိၣ်လၢကီၢ်ပူၤသ့ၣ်တဖၣ်မ့ၢ်ဂ့ၤမ့ၢ်နီၤ, လၢကနၣ်အံၤတၢ်ကစီၣ်မ့ၢ်ဂ့ၤဒီး သုကသ့ၣ်နီၣ်က့ၤသုပှၤကလုာ် လၢအအိၣ်လၢထံလီၢ်ကီၢ်ချၢသ့ၣ်တဖၣ်လၢအဆီၣ်ထွဲမၤစၢၤက့ၤပှၤကလုာ်သ့ၣ်တဖၣ်အဂီၢ်စ့ၢ်ကီးမ့ၢ်နီၤ, ဘၣ်ကပာ်ဖျါထီၣ်သးတၢ်အဲၣ်တၢ်ကွံမ့ၢ်အါ, တၢ်ဃူတၢ်ဖိးပနီၣ်မ့ၢ်အါမ့ၢ်နီၤ. အဃိသတးဒီး ပမ့ၢ်တသုဒိၣ်စိလၢအဝဲဒၣ် ယသ့ယဘၣ်ယဒိၣ်စိဒီး ယကဘၣ်သးပၢပြး အဝဲ ယမၤတ့ၢ်တၢ်ယါန့ၣ်ယါန့ၣ် သုတအိၣ်လၢၤတဂ့ၤ, ကမ့ၢ်ဒၣ်တၢ်လၢ အဂ့ၤတဖၣ်အဂ့ၤန့ၣ် ပကပာ်ဖှိၣ်သကိး, ဒီးအဝဲအတဂ့ၤဘၣ်တဖၣ်န့ၣ် လၢပကဘၣ်ပှဲၤဂ့ၤမ့ၢ်နီၤ, တၢ်လၢအလီၤတိၢ်လီၤဃိသ့ၣ်တဖၣ်န့ၣ် ဒ်န့ၣ်နီၤ. အဝဲန့ၣ်ဒီးယဆၢလၢ ကၠိလၢ မ့မ့ၢ်အိၣ်ဒ်န့ၣ်သၢဖျၢၣ်ဒီး ယဆိကမိၣ်တအါကၠိဘၣ်မ့ၢ်နီၤ, အဝဲတအါကၠိဘၣ်သနာ်က့န့ၣ် လၢပကညီကန့ၢ်က့ၤတၢ်သဘျ့မ့ၢ်ဂ့ၤ, အကအိၣ်ဒီးတၢ်ဃူတၢ်ဖိးအဂီၢ်န့ၣ် တၢ်သဘျ့ဒ်တညီဒံးဘၣ်, တၢ်ဃူတၢ်ဖိးန့ၣ် အကဘၣ်အိၣ်ဒီးတၢ်ဃူတၢ်ဖိးန့ၣ် ကဘၣ်ဖးယံာ်ဒံး ယတၢ်ထံၣ်န့ၣ်မ့ၢ်နီၤ, လၢကန့ၢ်တၢ်သဘျ့ဒ်တမ့ၢ်ညီဒံးဘၣ် ပကညီဖိန့ၣ် အကဘၣ်ဂုာ်ဆိဝဲဒၣ်အတၢ်ဃူတၢ်ဖိး, အတၢ်ဃူတၢ်ဖိးတခါမ့ၢ်ဖိးမးလီၤ အတၢ်သဘျ့န့ၣ်ကလဲၤ, အတၢ်သဘျ့မ့ၢ်လဲၤ အတၢ်သဘျ့မ့ၢ်လဲၤမး အတၢ်ဃူတၢ်ဖိးမ့ၢ်ဝံၤမးဒီး အတၢ်မၤနၢၤကအိၣ်, အတၢ်မၤနၢၤကအိၣ်ဝံၤမးဒီး အတၢ်သဘျ့န့ၣ်ကပိာ်ထွဲထီၣ်ခံ, အတၢ်သဘျ့ပိာ်ထွဲထီၣ်ခံမ့ၢ်ဝံၤမးဒီး အတၢ်ဆီလီၤဂၢၢ်လီၤကျၢၤလီၤန့ၣ် အကအိၣ်န့ၣ် အဝဲန့ၣ် အစှၤကတၢၢ်အနံၣ် 20, အစှၤကတၢၢ်လီၤမ့ၢ်နီၤ အနံၣ် 20, အဝဲ ယတဂၤယတၢ်ထံၣ်မ့ၢ်နီၤ, မ့ၢ်သုအါဂၤတၢ်ထံၣ်ဒ်တယၤတဘၣ်ဘၣ် အစှၤကတၢၢ်နံၣ် 20, အခဲအံၤန့ၣ် တၢ်ဃူတၢ်ဖိးဒီးတလၢတပှဲၤဒံးဘၣ်, တၢ်လၢပမုၢ်လၢ်ဒီးပမုၢ်လၢ်ဒီး ဒီဒူၣ်လီၤ, သနာ်က့န့ၣ် သနာ်က့ပှၤလၢအိၣ်လၢထံကီၢ်ကီၢ်ချၢအဂီၢ်ဒီး တၢ်ကွ့ကီတအိၣ်ဘၣ်မ့ၢ်နီၤ, အဝဲ နနုာ်လီၤကဲပှၤကီၢ်ဖိ citizen န့ၣ် နတၢ်ခွဲးတၢ်ယာ် free လီၤ, သနာ်က့န့ၣ် ပှၤလၢအဲၣ်ဘၣ်က့ၤအပှၤကလုာ်သ့ၣ်တဖၣ်မ့ၢ်နီၤ, အဝဲဒီးဒ်သိးပကညီဖိလၢပအဲၣ်ဘၣ်ပှၤကလုာ်သ့ၣ်တဖၣ်အဂီၢ်ဒီး ပမုၢ်လၢ်က့ၤတၢ်လၢပပှၤကလုာ်သ့ၣ်တဖၣ်အဂီၢ်ဒီး အဝဲန့ၣ်တမံၤမ့ၢ်နီၤ, အခီပညီန့ၣ် အဝဲတၢ်ဒ် ပကဘၣ်အိၣ်ဒီးတၢ်ဃူတၢ်ဖိး, တၢ်ဃူတၢ်ဖိးမ့ၢ်အိၣ်မးဒီး ပဃူပကျၢၤ ပပှံၤ ပဃူပကျၢၤ ပပှံၤပနၢၤပကျၢၤမ့ၢ်ဧါ, ပဃူပဖိးပပှံၤပနၢၤပကျၢၤမ့ၢ်နီၤ, ပမ့ၢ်ဃူမးဒီးပကဖိး, ပမ့ၢ်ဖိးမးဒီးအဝဲဒၣ်ပကကျၢၤ, ပမ့ၢ်ကျၢၤမးဒီးပကမၤနၢၤတၢ်, ပမၤနၢၤတၢ်မ့ၢ်ဂ့ၤန့ၣ် ပကသဘျ့ထီၣ်, ပသဘျ့ထီၣ်မ့ၢ်ဂ့ၤမးဒီး ပကဆီလီၤဂၢၢ်လီၤပတၢ်အိၣ်တၢ်ဆိးအလီၢ်, ဒီးတၢ်အိၣ်တၢ်ဆိးအလီၢ်မ့ၢ်ဝံၤမးဒီး အဝဲဒၣ်န့ၣ် တၢ်လၢကဘၣ်လဲၤသးလီၤတံၢ်လီၤဆဲးသ့ၣ်တဖၣ်လၢကဘၣ်ကွၢ်ဆၢၣ်မဲာ်န့ၣ် ကဘၣ်ဒံးအစှၤကတၢၢ် ထဲဒၣ်န့ၣ် အနံၣ် 20 ဒံး, အနံၣ် 20 30 ပာ်လီၤ, မ့မ့ၢ်တၢ်အိၣ်သးဒ်အဖီခိၣ်ဒံးမ့ၢ်နီၤ, အဃိတၢ်န့ၣ် ကညီဖိသ့ၣ်တဖၣ်ဒီး မ့ၢ်နာ်လီၤသးလၢအမ့ၢ်ကညီ, ဒီးမ့ၢ်နာ်မ့ၢ်လိၤဒီး တၢ်သ့ၣ်တဖၣ်ဒီးတယံာ်ဘၣ်မ့ၢ်နီၤ, အနံၣ် 10 တီၢ်ပူၤန့ၣ် လဲၤထီၣ်လဲၤထီသ့လီၤ. သနာ်က့န့ၣ် အဝဲမ့ၢ်တလဲၤနၤဂၤတကျိၤယၤတကျိၤဒီးတညီဘၣ်မ့ၢ်နီၤ, အဃိန့ၣ်တနံၤညါအံၤန့ၣ် ယတၢ်ကစီၣ်ပူၤန့ၣ် ဆိကမိၣ်ယတဲဒၣ်တၢ်ဆၢကတီၢ်ယံာ်ကတၢၢ်တနံၤညါအံၤ, အဃိန့ၣ် အမ့ၢ်န့ၣ် 30 လံ sorry နီၤ ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ, အဃိသတးဒီး ကကဲထီၣ်ဝဲဒၣ်တၢ်တံာ်တာ်လၢဒီပုၢ်ဒီဝဲၢ်တဖၣ်ဘၣ်တနီၤနီၤအဂီၢ်အဃိန့ၣ် ဃ့ကညးဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. Okay, နၤလၢကိးဂၤဒဲးဒီပုၢ်ဒီဝဲၢ်မ့ၢ်နီၤ, အဝဲဒၣ်တယံာ်လၢၤဘၣ် ပကဆၢထံၣ်လိာ်သးလၢနံၣ်သီလါသီလၢကဟဲမ့ၢ်နီၤ. အဃိဒီးအဝဲ လၢပကညီအဂီၢ်ဒီး ပသဂၢၢ်ဃီၤနံၣ်သီလါသီလံမ့ၢ်နီၤ, အဝဲန့ၣ် ခီလီၤဝဲလၢ အဝဲ 2763 လံမ့ၢ်နီၤ. ဒီးမ့မ့ၢ်လၢကီၤလၤဝါလါဒီးကခီလီၤဝဲဒၣ် ခရံာ်နံၣ်ဒီးကခီလီၤဝဲဒၣ် အိၣ်ဒံးခံသီဒံးလဲၣ်လဲၣ်, မ့ၢ်လၢကညီကီၢ်ဒီး အဝဲ ခဲမနၤဖးဖီမုၢ်ဒီးခီလီၤလၢတဟါန့ၣ်လံနီၤ. အဃိတၢ်န့ၣ် ဘၣ်တဘၣ်န့ၣ် ပတၢ်ကအိးထီၣ်ဝဲ ရၤမတံအတိၤသ့ၣ်သ့ၣ်မ့ၢ်နီၤ, မၠၣ်ဝတံၤအတိၤဘၣ်ဘၣ်တၢ်ကအိးထီၣ်ဝဲခဲမနၤ ပကသ့ၣ်ခိးကွၢ်မ့ၢ်နီၤ လၢပှၤလၢအိၣ်သ့ၣ်တဖၣ်. Okay, ဒီပုၢ်ဒီဝဲၢ် မ့ၢ်ယနာ်လၢကိးဂၤဒဲး အိၣ်ဆူၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိမ့ၢ်တၢ်ဆၢဂ့ၤသုလီၤ. ဒီးခိၣ်နၢ်သရၣ်သမါသ့ၣ်တဖၣ် လၢပၢဆှၢတၢ်လၢအဂ့ၤသ့ၣ်တဖၣ်မ့ၢ်ဂ့ၤနီၤ, ကွၢ်အဝဲတၢ်အိၣ်သးဒီဒီ လၢတၢ်အိၣ်သးတပၤတပၤအဖီခိၣ်နီၤ, ခိၣ်နၢ်တနီၤနီၤနီၤ ဒီးတဂၤတဂၤအံၤ ခိၣ်နၢ်သ့ၣ်တဖၣ်လၢဂုာ်ကျဲးစၢးသ့ၣ်တဖၣ်န့ၣ် ဂုာ်ကျဲးစၢးဝဲလၢအဂ့ၤလီၤ. သနာ်က့ဒီးတၢ်လၢ ပှၤကကဲထီၣ်ဘၣ်သးမ့ၢ်သးတဂၤန့ၣ် တဘျီဘျီန့ၣ် ကဲထီၣ်လူၤယါမ့ၢ်သးသ့နီၤ, ကဲထီၣ်အံၤလၢအဝဲဒၣ် အဝဲစၢ်မ့ၢ်သးသ့ ခီပညီန့ၣ် နဘၣ်သးကဲနဒိၣ်တၢ်မူ နဘၣ်သးကဲစၢ်လၢနီၤ, တဘျီတခီၣ်ဒီးလၢတၢ်အိၣ်သးဖီခိၣ်န့ၣ် နကဲထီၣ်အံၤလၢလူၤစိသ့ နဘၣ်သူၣ်ယိၣ်စီၤ တဘျီတခီၣ်ဒီး နကဲထီၣ်အံၤလၢ ပှၤကးဘၢတၢ်လၤဘၣ်သ့ တဘျီတခီၣ်ဒီး နကဲထီၣ်အံၤလၢ အဝဲပှၤတီတၢ်ဖိသ့မ့ၢ်ဒ်န့ၣ်မ့ၢ်နီၤ. အဃိတၢ်န့ၣ် အဝဲ ခိၣ်နၢ်ကိးဂၤဒဲးန့ၣ် မၤတၢ်လၢအဂ့ၤလီၤ, ဒီးတၢ်လီၤတူာ်လီၤကာ်စ့ၢ်ကီးအိၣ်ဝဲလီၤ. သနာ်က့ဒီး တၢ်လၢတဂ့ၤတဝါဘၣ်သ့ၣ်တဖၣ်န့ၣ်ဒီး အဝဲသ့ၣ်ဒီးကဂုာ်ကျဲးစၢးဂ့ၤထီၣ်ဂ့ၤဝဲ, ဒီးပတထံၣ်ဒီး ပသုတမိၣ်န့ၢ်လိာ်သးလၢၤတဂ့ၤမ့ၢ်နီၤ, ကဂုာ်ကျဲးစၢးတၢ်လၢအဆၢကတီၢ် ဘၣ်မနုၤလၢယအဲၣ်ဒိးတဲဒ်လဲၣ်န့ၣ် ပှၤဝဲဒၣ်ပှၤဝဲန့ၣ် ပှၤစးထီၣ်တၢ်ပၢၢ်ဆၢန့ၣ် အဝဲ 2 နံၣ်တီၢ်ပူၤလီၤန့ၣ် ပှၤဒိးန့ၢ်ဘၣ်တၢ်သ့ၣ်တဖၣ်ဒီးတၢ်ပာ်ပနီၣ်သ့ၣ်တဖၣ်လံ. ပဝဲဒၣ်န့ၣ် ပကညီဖိန့ၣ် ပတၢ်နံၣ် 70 လံနီၤ လီၤသးဘၣ်ဒိဒိၣ်မး. အဃိတၢ်န့ၣ်နီၤ ပလဲၤဆၢထၢၣ်ပၠးလၢပှၤဟံၣ်မဲာ်ညါ လၢဝါဝါဟီၣ် ပလဲၤကွၢ်ထီၣ်ပၠးဝဲ မ့ၢ်က့ၤဆိကမိၣ်ထီၣ်ဂ့ၤန့ၣ် ဒီးလၢပလီၢ်ခံန့ၣ် ပတၢ်ဃူတၢ်ဖိးတအိၣ်ဘၣ်န့ၣ်နီၤ အဝဲမ့ၢ်တၢ်လၢလီၤသးဘၣ်ဒိမး ဒီပုၢ်ဒီဝဲၢ်မးနီၤ. အဃိတၢ်န့ၣ် ပပှၤကလုာ်ကညီဖိ ပနီၣ်ဂံၢ်အါ ပနီၣ်ဂံၢ်နီၣ်ဒွးအိၣ် ပဟဲအိၣ်န့ၣ်ကီၢ်တဘ့ၣ်တဘ့ၣ်န့ၣ် ကညီဖိန့ၣ် ဘၣ်ဃးလၢကီၢ်လါအပူၤန့ၣ် မ့ၢ်ပှၤကလုာ်ဒူၣ်လၢဟးအိၣ်လၢကီၢ်တဘ့ၣ်တဘ့ၣ်န့ၣ် အနီၣ်ဂံၢ်အါန့ၢ်ကလုာ်ဒူၣ်ခဲလၢာ်လီၤ. သနာ်က့ဒီး အဝဲ အဂၤ 100 ထဲအဂၤ 10 န့ၣ် သးမ့ၢ်အိၣ်ဒံးပှၤကလုာ်န့ၣ် မ့ၢ်တၢ်လၢတၢ်ဘျုးဖးဒိၣ်လီၤမးနီၤ. နၤလၢကိးဂၤဒဲး အိၣ်ဆူၣ်ချ့ကိးဂၤဒဲး ဒီပုၢ်ဒီဝဲၢ်.